ဂီၤလၢအဂ့ၤ နံၤလၢအဂ့ၤ တံၤသကိးဖိကိးဂၤဒဲးနီၤ. အခါအံၤန့ၣ်န့ၣ် ယအိၣ်ဒီး music တယုၢ် လၢယဟး ယထွ့နီၣ်မ့ၢ်နီၤ, ယဆိကမိၣ်ယကဒ့တၢ်တယုၢ်န့ၣ် ယကဒ့ထဲ solo လဲၤလဲၤလီၤမ့ၢ်. အဃိသတးန့ၣ် အခါအံၤန့ၣ် ယဃုဘၣ်ဃိးဘါဒံးလီၤမ့ၢ်. အဃိသတးန့ၣ် ယအဲၣ်ဒိးမၢတံၤသကိးဖိသ့ၣ်ကနၣ်ပၠးဝဲ မ့ၢ်အဆင်ပြေ မ့ၢ်လိၣ်ယကလဲၣ်ဒီး comment လီၤန့ၢ်ယၤ ဒီးယကမၤဂ့ၤထီၣ်ဂ့ၤမ့ၢ်နီၤ. ဒီးတံၤသကိးဖိသ့ၣ်ကနၣ်မ့ၢ်မုာ်ဒီးဒ့ပိာ်ယခံသ့နီၤ, comment လီၤလၢခံန့ၣ် ယဒ့ ယဃုဝဲဒၣ်မ့ၢ်ကတၢၢ်ခဲကီးန့ၣ် ယကတီၣ်ထီၣ်ဂ့ၤ ယကတီၣ်ထီၣ်လၢ YouTube ပူၤက့မ့ၢ်နီၤ, ဒီတယုၢ်လၢ်လီၤ. အဝဲ feeling solo မ့ၢ်နီၤ, အဝဲ လဲၤ move မ့ၢ်နီၤ, တမ့ၢ်လၢ speed ဘၣ်မ့ၢ်နီၤ, လၢ melody အဂီၢ်လီၤမ့ၢ်နီၤ. Okay, ဆိကမိၣ်တံၤသကိးဖိသ့ၣ်နၢ်ပၢၢ်လီၤ, နသုဒ့ဘၣ် ဒ့တၢ်ဒ့ ဒ့လံာ်ဘၣ်ထီၣ်ကယီကယီသ့ၣ်တဖၣ်န့ၣ်န့ၣ် နလူၤကနၣ်ပၠးလၢန earring န့ၣ် တမ့ၢ်အကီဘၣ်မ့ၢ်. အဃိနဒ့ပိာ်ယခံဘၣ်လီၤ. ညီညီဖိလၢနကနၣ်မုာ်မုာ်ဖိမ့ၢ်နီၤ, ယအဲၣ်ဒိးဒ့ယၤန့ၣ်မ့ၢ်နီၤ. Okay, တံၤသကိးဖိသ့ၣ်ကနၣ်ပၠးနီၤ, ယတဲဒၣ်ထီတစဲးအိၣ်လံ. Okay, let's go. ဆိကမိၣ်အဆင်ကပျဲနီၤ, တံၤသကိးဖိသ့ၣ်နီၤ, ယအဲၣ်ဒိးဒ့ style ယၤန့ၣ်မ့ၢ်နီၤ. ခီပညီန့ၣ် ယဃုပာ်စၢၤဆိန့ၢ်တထဲအံၤလီၤလီၤမ့ၢ်နီၤ. အဒိန့ၣ် ယအဲၣ်ဒိးတဲပၠးတံၤသကိးဖိသ့ၣ်နီၤ, လၢအဂၤတမံၤဟီဒုန့ၣ် ယဒ့ယကါအံၤနၤအံၤသ့ၣ်န့ၣ် တံၤသကိးဖိသ့ၣ်မ့ၢ်တဒ့လီၤဂာ်ပိာ်ယခံဘၣ်သ့ၣ်သ့, နကစၢ်ထွ့ၣ်ဒ့ထီၣ်ဒၣ်နကစၢ်န့ၣ် ဒ်သိးနသုဒ့ concert လၢတၢ်သးဝံၣ်ကျါကသ့အဂီၢ်က့မ့ၢ်နီၤ, ယအဲၣ်ဒိးတဲန့ၣ် နသုထွ့ၣ်ဒ့ထီၣ်ဒၣ်နသုကစၢ်သ့လီၤနီၤ, ဒ့ပိာ်ယခံဘၣ်န့ၣ် ယအဲၣ်ဒိးဟ့ၣ်တၢ်ဒိမ့ၢ်နီၤ, okay နီၤ. Okay, လၢနသုကစၢ် style ယၤဒီးအဒိ ပှၤလၢဃၣ်ဃၢၤတဂၤဒ့ယၤဒီး ပကတဲအဒိမ့ၢ်နီၤ, နဲၣ်ပၠးအဒိမ့ၢ်. အဒိဒိ ယနဲၣ်ပၠးသုအဒိတၢ်မ့ၢ်နီၤ, နသုမ့ၢ်အဲၣ်ဒိးဒ့ဒၣ်လၢနသုကစၢ် style သ့ၣ်န့ၣ်လီၤမ့ၢ်နီၤ. အဃိမ့ၢ်န့ၣ် ယအဲၣ်ဒိးတဲလၢတၢ်လၢအသံတအိၣ်ဘၣ်တၢ်လၢ music န့ၣ်နီၤ, နကဘၣ်ဒ့ယကါန့ၣ်လီၤ, ယကဘၣ်ဒ့ပိာ်ဝဲန့ၣ်ခံမးလီၤ, ယဒ့တၢ်သ့ဒ့တၢ်ဘၣ်မ့ၢ်ဘၣ်, နတလိၣ်ဒ့ပိာ်ပခံဘၣ်, နကစၢ်ထွ့ၣ်ထီၣ်နၤအံၤသ့ၣ်န့ၣ် အကဲ နဒ့လီၤ, နကစၢ်ထွ့ၣ်ထီၣ်န့ၣ် မ့ၢ်နုာ်လီၤလၢအစံးဘၣ်ပူၤန့ၣ် ပှၤကနၣ်မ့ၢ်မုာ်န့ၣ် နပာ်လီၤနီၤ. ယအဲၣ်ဒိးဟ့ၣ်ဂံၢ်ဘါတံၤသကိးဖိလၢအဒ့လိထီၣ်တၢ်သ့ၣ်တဖၣ်န့ၣ် မ့ၢ်ဂ့ၤမ့ၢ်နီၤ, လၢအဒ့တၢ်သ့ထီၣ်ကယီကယီလံသ့ၣ်တဖၣ်န့ၣ် ပှၤလၢအသ့လံ ဒ့လံာ်ဘၣ်သ့ၣ်လၢအဂီၢ်တမ့ၢ်ဘၣ်မ့ၢ်နီၤ, ယတီၣ်ထီၣ်တၢ်ခါအံၤန့ၣ် လၢတံၤသကိးဖိသ့ၣ်လၢဒ့လိထီၣ်တၢ်အဂီၢ်ဒီး ဒ့လံာ်ဘၣ်ထီၣ်ကယီကယီအဂီၢ်ဒီး လၢအဒ့သ့လံသ့ၣ်တဖၣ်န့ၣ် နၤအံၤသ့ၣ် အကနၣ်ဝဲယဒ့တခါမ့ၢ်မုာ်ဒီးဒ့ပိာ်ယခံသ့မ့ၢ်နီၤ, မ့ၢ်တအဲၣ်ဒိးဒ့ဝဲနၤတဘၣ်နီတမံၤဘၣ်နီၤ. ဒ်လဲၣ်ဒ်လဲၣ်ဂ့ၤန့ၣ် စံးဘျုးဘၣ်သုကိးဂၤဒဲးလီၤ. လၢဟ့ၣ်ဂံၢ်ဘါ Striker Tier Studio Music ဒီးအတၢ်သးဝံၣ်ဒီးအ YouTube channel အဃိသတးန့ၣ်န့ၣ်လီၤနီၤ. တၢ်ဘျုးဒီးကစၢ်ယွၤကဆိၣ်ဂ့ၤနသုကိးဂၤဒဲးဒီး မၤန့ၢ်အီၣ်ကဲ ပူၤဒုၣ်ပူၤဒါနၢၤဒုၣ်နၢၤဒါ see you in ကီၢ်သူလ့ၤ မုၢ်တနံၤပကထံၣ်လိာ်သးလၢကီၢ်သူလ့ၤ.